နၤလၢအဂ့ၤ နၤလၢအဂ့ၤ ဒီပုၢ်ဒီဝဲၢ်တံၤသကိးပှၤလၢအကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤနီၤ. တနၤညါအံၤန့ၣ်ဒီး ယဟံးန့ၢ်ဝဲဒၣ် တၢ်ကစီၣ်လၢ KIC နီၤ ကညီတၢ်ကစီၣ်ဝဲၤလီၢ်ခိၣ်သ့ၣ်တဘျီကဒီးနီၤ. တၢ်ကစီၣ်လၢ KIC post လီၤဝဲဒၣ်န့ၣ် အလီၤထုးန့ၢ်သူၣ်ထုးန့ၢ်သးအိၣ်တဘျုးခါညါတနံၤညါအံၤနီၤ ကိးခါဒဲးလီၤ မ့ၢ်တဲလိၤလိၤ. အဃိသတးန့ၣ်ဒီး မ့ၢ်သ့မ့ၢ်ဘၣ်န့ၣ်ဒီး ယဘၣ်သးဖးဒုးသ့ၣ်ညါတံၤသကိးသ့ၣ်တဖၣ်ကိးခါဒဲး ဘၣ်ဆၣ်ဒီး ယဘၣ်ယိၣ်လၢဖးလဲၤလူၤဒီး မ့ၢ်သုကနၣ်တကဲဘၣ်ဃီဒ်န့ၣ်မ့ၢ်နီၤ. ကဲ တၢ်ကစီၣ်န့ၣ် ကိးလီၤဝဲဒၣ်ခိၣ်တီတဲဝဲခီဖျိပယီၤသုးဒီး BGF သုးပာ်ဖှိၣ် မၤအါထီၣ်သုးဂံၢ်ဘါလၢမၠၣ်ကၠံငူ ဒီးသုးက့ယဲၢ်တကပၤအဃိ လီၢ်ကဝီၤဖိတဖၣ် ဘၣ်ယိၣ်လၢတၢ်ကဖီၣ်ပေါင်တၢ် တဲဝဲ. တၢ်လၢပေါင်တၢ်တခါန့ၣ် ပနၢ်ဟူလၢပနီၢ်ဆံးခါလံ. ယဆိကမိၣ်သးလၢတအိၣ်ဖျဲၣ်ထီၣ်ဒံးဘၣ်အခါဒၣ်လဲာ်န့ၣ် ပှၤဖီၣ်ပေါင်တၢ်ကဘၣ်အိၣ်နီၤ. အနီၢ်ကီၢ်ဆၢကတီၢ်ခါအံၤန့ၣ်ဒုး ပေါင်တၢ်န့ၣ်ဒုးတကြၢးဘၣ်လၢအိၣ်လၢၤဘၣ်နီၤ. ဘၣ်ဆၣ်နာ်က့ဒီး ယဆိကမိၣ်သးလၢတၢ်ခဲလၢာ်ခဲဆ့မ့ၢ်ဆီတလဲဘၣ်ဆၣ်နာ်က့ဒီး ပယီၤသုးသ့ၣ်တဖၣ်အသကဲးပဝးဒုး နဆီတလဲအီၤတန့ၢ်ဘၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်အခိၣ်တီ တဲဝဲဒၣ်ခီဖျိလၢပယီၤသုးဒီး BGF သ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးနီၤ မၤအါထီၣ်ဝဲဒၣ်အသုးဂံၢ်ဘါ တဲဝဲ လၢမၠၣ်ကၠံငူတကပၤ ဝံၤဘျီန့ၣ်ဒီး လၢသုးက့ယဲၢ်တကပၤစ့ၢ်ကီးတဲဝဲ. အဃိသတးန့ၣ် ခီဖျိလၢသုးဝဲသ့ၣ်တဖၣ်မၤအါထီၣ်သုးဒီးတၢ် ပှၤလၢအဘၣ်ယိၣ်ဘၣ်ဘီတၢ်ဒုးလီၤတံၢ်လီၤ မ့ၢ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ်လီၤ. ကဲ တၢ်ကစီၣ်န့ၣ်ကွဲးလီၤဝဲဒၣ်ဖဲတနံၤညါလီၤနီၤ လါယူၤလံ 26 သီ 2022 KIC တဲဝဲဒၣ်. ဝံၤဘျီန့ၣ် ကွဲးဝဲဒၣ်ဒ်အံၤ လၢကဆှၢထီၣ်တၢ်အီၣ်တၢ်အီ ဒီးကမၤပှဲၤထီၣ်သုးဂံၢ်ဘါအဂီၢ် ပယီၤသုး သုးခိးကီၢ်ဆၢ BGF သုးပာ်ဖှိၣ်တဖၣ်နုာ်လီၤဆူမၠၣ်ကၠံငူတကပၤအဃိ လီၢ်ကဝီၤသဝီဖိတဖၣ်ဘၣ်ယိၣ်ဝဲလၢတၢ်ကဖီၣ်ပေါင်တၢ်အဂ့ၢ်န့ၣ် သ့ၣ်ညါဘၣ်လၢလီၢ်ကဝီၤသဝီဖိတဖၣ်အအိၣ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီအဖီလာ်နီၤ. ဖဲအံၤန့ၣ်တဲဝဲဒၣ်လၢဆှၢတၢ်အီၣ်တၢ်အီ ဒီးကမၤပှဲၤထီၣ်အသုးဂံၢ်ဘါ တဲဝဲဒၣ်ဒ်န့ၣ်နီၤ. ခီပညီပယီၤဒီး BGF ခံဖုနီၤ တၢ်ခံဖုန့ၣ်ဒုး ယတတဲအါဘၣ် ဘၣ်မနုၤအဃိသတးလဲၣ် တၢ်အသုဝဲမၤသကိးတၢ် တၢ်လၢမၤသကိးတၢ်ခါန့ၣ်ဒီး တၢ်နဘၣ်လဲၤပိာ်လီၤခံနီၤ နဘၣ်အိၣ်တပူၤဃီ နဘၣ်လဲၤတပူၤဃီ နဘၣ်အီၣ်တပူၤဃီလီၤ. ခီပညီပယီၤမ့ၢ်နဲၣ်လီၤ ဒီးနဘၣ်လဲၤဒီးအီၤလီၤ တၢ်နမၤသကိးတၢ်. အဃိသတးဒီးန့ၣ် တဲဝဲဒၣ်ခီဖျိလၢတၢ်ဂ့ၢ်တၢ်ကျိၤတခါအံၤန့ၣ်နီၤ ဒုးကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီနီၤ လၢပှၤသဝီဖိသ့ၣ်တဖၣ်လီၤဆီဒၣ်တၢ်နီၤ ပှၤပိာ်ခွါဒီးပှၤပိာ်ခွါအသးစၢ်သ့ၣ်တဖၣ်အဂီၢ်န့ၣ်လီၤ. ဒီးတၢ်ပှၤမ့ၢ်လူၤဖီၣ်ဒီး အါတက့ၢ်လၢပှၤလူၤဖီၣ်လၢပိာ်ခွါလီၤ. ပိာ်မုၣ်န့ၣ်ဒုး ပတနၢ်ဟူကြီက့ဘၣ် တဲတဘၣ်က့ဘၣ်နီၤ တၢ်အါစုအါဘျီဒုးကအိၣ်တနီၤ ယဆိကမိၣ်ဒ်န့ၣ်နီၤ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ဖဲမဟါလါယူၤလံ 25 သီ ဂီၤခီ 7 နၣ်ရံၣ်ဃၣ်ဃၣ် အဆၢကတီၢ်န့ၣ် သိလ့ၣ်လၢအတီၣ်ဝဲဒၣ်ပယီၤသုး BGF သုးပာ်ဖှိၣ်အံၤ ဟဲထီၣ်ဝဲဆူမၠၣ်ကၠံငူ ကျဲမုၢ်ဖီခိၣ်အဃိ လီၢ်ကဝီၤကမျၢၢ်တဖၣ် ဘၣ်ယိၣ်လၢတၢ်ကဖီၣ်ပေါင်တၢ် ဒီးတၢ်ကသူအဝဲသ့ၣ်လၢတၢ်ဒီသဒၢစုကဝဲၤအံၤန့ၣ်လီၤ. လၢတၢ်န့ၣ်အဃိ လီၢ်ကဝီၤဖိတဖၣ်ဟးထီၣ်လၢဟံၣ်ချၢတဘူၣ်လၢၤဘၣ်အဂ့ၢ်န့ၣ် နီၢ်ကမဲာ်သဝီဖိတဂၤ စံးဘၣ် KIC ဒ်အံၤန့ၣ်လီၤ. တၢ်ဂ့ၢ်တၢ်ကျိၤန့ၣ်ကဲထီၣ်ဝဲဒၣ်သးဖဲမဟါတနံၤ တနံၤညါအံၤ 26 သီနီၤ တၢ်ဂ့ၢ်တၢ်ကျိၤန့ၣ်ကဲထီၣ်သးဖဲမဟါ 25 သီ ဂီၤခီ 7 နၣ်ရံၣ်ဃၣ်ဃၣ်တဲဝဲဒၣ်နီၤ. အဃိသတးဒီးန့ၣ်ဒီး တဲဝဲသိလ့ၣ်လၢအတီၣ်ဝဲဒၣ်ပယီၤသုးဒီး BGF သ့ၣ်တဖၣ်န့ၣ်နီၤ လဲၤထီၣ်ဟဲထီၣ်ဝဲဒၣ်ဆူမၠၣ်ကၠံငူ ကျဲမုၢ်ဖးဒိၣ်အခိၣ်နီၤ. အဃိသတးဒီးန့ၣ်ဒီး ဒ်သိးယတဲန့ၣ်လီၤနီၤ ကဲထီၣ်ဝဲဒၣ်တၢ်ဘၣ်ယိၣ်ဘၣ်ဘီလၢပှၤသဝီဖိသ့ၣ်တဖၣ်အဂီၢ် ဘၣ်မတၤဒ်လဲၣ်န့ၣ် ဘၣ်ယိၣ်ဝဲဒၣ်တၢ်တမံၤန့ၣ်နီၤ ပှၤကဖီၣ်ဘၣ်ဖုးအသုဝဲသ့ၣ်တဖၣ်နီၤ လၢကကဲပေါင်တၢ် ခံခါတခါန့ၣ် တၢ်ကစီၣ်တဲဝဲဒၣ်လၢဘၣ်ယိၣ်ကဒီးဝဲဒၣ်လၢပှၤကဖီၣ်န့ၢ်အသုဝဲသ့ၣ်တဖၣ် ကကဲထီၣ်လၢကကဲထီၣ်တၢ်ဒီသဒၢလၢပယီၤသုးဒီး BGF သုးသ့ၣ်တဖၣ်အဂီၢ်န့ၣ်လီၤ. တၢ်တခါအံၤန့ၣ် လၢအပူၤကွံာ်န့ၣ်ဒုး ပယီၤမၤဝဲဒၣ်ဃဲးဃဲးဒၣ်ခီနီၤ လဲၤဝဲဒၣ်မ့ၢ်တဘူၣ် က့ၤဝဲဒၣ်မ့ၢ်တဘူၣ်ဘၣ် သ့ၣ်ညါဝဲဒၣ်ကျဲတီၤလိၤဒုး ကအိၣ်ဒီးကီၢ်သူလ့ၤအသုးတီတီ မ့တမ့ၢ်ဘၣ်ဃီ ကအိၣ်ဒီးသုးလၢအထီဒါလိာ်သးလၢပယီၤသ့ၣ်တဖၣ်န့ၣ်ဒုး အလဲၤတဘူၣ်ဘၣ် ကွဲန့ၢ်ဆူၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် လၢကလဲၤလၢအမဲာ်ညါကကးဃာ်အီၤနီၤ လၢအကပိာ်အကပၤ အသုဝဲသ့ၣ်တဖၣ်န့ၣ်ဒီး ကကဲဝဲဒၣ်ပှၤလၢအိၣ်လၢတၢ်ခၢၣ်သး နကၠီၤကျိမးဒ်ချံသိၣ်ဒံးဒီး ထီဒၢဧၢ မၤဒ်လဲၣ်တၢ်န့ၣ်နီၤ မၢန့ၢ်ဆူၣ်ဝဲဒၣ်ပှၤသဝီဖိလၢအကျိတအိၣ်ဘၣ်သ့ၣ်တဖၣ်လဲၤကးအီၤတဲဝဲဒၣ် ဒီးတၢ်တခါအံၤဒုးတၢ် နကၠီၤကျိမးနပျံၤတၢ်ဘျီဒီး ကၠီၤတဂ့ၤခွါဧၢ, ကၠီၤတဂ့ၤ ပာ်လီၤက့ၤကျိန့ၣ် လဲၤထဲနကစၢ်ဒၣ်နဲန့ၣ် ပှၤတမၤနၤတၢ်နီတမံၤဘၣ်. အဃိသတးန့ၣ် ကဲပကလဲၤကနၣ်ကွၢ်သဝီဖိတဂၤနီၤ, သဝီဖျၢၣ်ကိးဝဲဒၣ်လၢ နီၢ်ကမၠဲၣ် နီၢ်ကမၠဲၣ်သဝီဖိ စံးဝဲဒၣ် ကဲ တဲဝဲဒၣ်ဒ်အံၤ, အဝဲစံးဝဲလၢဂီၤခီ 7 နၣ်ရံၣ်ဃၣ်ဃၣ်န့ၣ် ပထံၣ်လၢပယီၤသုးဟးထီၣ် ဟးလီၤဒီးသိလ့ၣ်လၢကျဲမုၢ်ခိၣ်မ့ၢ်နီၤ, မ့ၢ်သိလ့ၣ်ပှဲၤခိၣ်လဲၤခီန့ၣ် မၤနီၣ်တဘၣ်အါအါဘၣ်. မ့မ့ၢ်လၢမြကၠံငူပူၤန့ၣ် BGF အိၣ်အါ, ခီဖျိအဝဲသ့ၣ်အိၣ်လၢ နါအူဃိၣ် သူမွဲကျိကၢၢ်န့ၣ်လီၤ. အဃိကလဲၤထီၣ်ဆူသုးက့ယဲၢ်တကပၤ အါလီၤ. အပူၤကွံာ် လၢညါခါနာ်က့ မ့ၢ်ဟဲထီၣ်ဒီးသိလ့ၣ်ဒ်အံၤန့ၣ် လဲၤထီၣ်ဝဲလၢန့ၣ်တကပၤလီၤမ့ၢ်နီၤ, ခီဖျိသုးကျိၤဟဲအါထီၣ်ကဒါဒ်အံၤအဃိ ယသဝီဒီးသဝီလၢအအိၣ် ခိၣ်ဃၢၤတဖၣ်နာ်က့ လဲၤလၢကျိာ်ပူၤတဘူၣ်လၢၤဘၣ်. ပှၤဘၣ်ယိၣ်လၢမ့ၢ်တၢ်ကနုာ်လီၤဖီၣ်ပိာ်တၢ်ဆံးယံာ်လဲၣ်, တၢ်ကကိးသူပှၤလၢတၢ်ဒီသဒၢစုကဝဲၤဆံးယံာ်လဲၣ်န့ၣ် ဒ်မ့ၢ်နီၤ, အဂ့ၢ်န့ၣ် စံးဘၣ် KIC ဖဲမဟါန့ၣ်လီၤ. အဝဲအံၤန့ၣ် သဝီဖိတဂၤ ပာ်ဖျါထီၣ်ဝဲဒၣ် နီၤ, တဲဝဲဒၣ်လၢဖဲမဟါဂီၤခီ 7 နၣ်ရံၣ်ဃၣ်ဃၣ်န့ၣ် နီၤ, ထံၣ်ဝဲဒၣ်ပယီၤသုးသ့ၣ်တဖၣ်န့ၣ် အကးစံၣ်ထီၣ်စံၣ်လီၤလၢကျဲမုၢ်ခိၣ်ရၤမး တဲဝဲဒၣ် နီၤ. အဃိသတးဒီးန့ၣ်ဒီး မ့မ့ၢ်လၢကးနီၣ်ဂံၢ်န့ၣ်ဒုး တဲဝဲသးဒွးတဘၣ် သးတမၤနီၣ်အါ, သးမၤနီၣ်တဘၣ်အါအါစ့ၢ်ကီးဘၣ်. ဒီးတဲဝဲဒၣ်မ့မ့ၢ်လၢမြကၠံငူန့ၣ်ဒုးလီၤတံၢ်လီၤ နီၤ, BGF ဒုးအိၣ်အါမး တဲဝဲဒၣ် နီၤ, အိၣ်တုၤဝဲဒၣ်လၢ အဝဲသူမွဲကျိကၢၢ်နံၤန့ၣ်, ဒီးပှၤသဝီဖိတဂၤဃီန့ၣ် စံးစ့ၢ်ကီးဝဲဒၣ်ဒ်ညီနုၢ်လၢအပူၤကွံာ်အသိးန့ၣ် နီၤ, ပယီၤသုးမ့ၢ်ပၢၢ်ထီၣ်အါအါဒ်အံၤ နီၤ, BGF အသုးမ့ၢ်ပၢၢ်ထီၣ်အါအါဒ်အံၤန့ၣ် တဲဝဲဒၣ်ပှၤသ့ၣ်တဖၣ်န့ၣ် နီၤ, ဒ်ညီနုၢ်လၢအပူၤကွံာ်အသိးန့ၣ် အတၢ်တိာ်လၢကလဲၤဝဲဒၣ်ဆူ သုးက့ယဲၢ်တကပၤန့ၣ်လီၤ. အဃိသတးဒီးန့ၣ်ဒီး ပကတဲတ့ၢ်မးလၢ ယဆိကမိၣ်သးသုးက့ယဲၢ်ဒုးကသ့ၣ်ညါ တၢ်ကစီၣ်တခါအံၤလံ, နီၤ, ကထံၣ်ဘၣ်ဝဲဒၣ်လံ, ဒီးကအိၣ်ကတဲာ်ကတီၤအသးလံ, ယဆိကမိၣ်ဒ်န့ၣ်. အဃိသတးဒီးန့ၣ်ဒီး တၢ်လၢပှၤသဝီဖိဘၣ်ယိၣ်ဝဲဒၣ်န့ၣ်ဒီး တဲဝဲဒၣ်လၢ ပှၤကကိးဘၣ်ဖုးအသုဝဲသ့ၣ်တဖၣ်လၢပိာ်တၢ်, မ့တမ့ၢ်ဘၣ်ခီန့ၣ်ဒီး ပှၤကကိးဘၣ်ဖုးအသုဝဲသ့ၣ်တဖၣ်လၢကကဲထီၣ်တၢ်ဒီသဒၢ နီၤ, ကျိချံမျိာ်သၣ်လၢပယီၤသုးဒီး BGF သုးသ့ၣ်တဖၣ်အဂီၢ်န့ၣ်လီၤ. အဝဲန့ၣ်ဒီးပှၤသဝီဖိတဂၤအံၤ အဝဲပာ်ဖျါဝဲဒၣ်ဒီး KIC ပှၤမၤတၢ်ကစီၣ်န့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါ တဲဝဲစးထီၣ်ဖဲလါယူၤလံ 20 သီအနံၤန့ၣ် သုးခိးကီၢ်ဆၢ BGF တၢဝးတၢလွံၢ်အသုးခိၣ် သုးခိၣ်ဒိၣ်ဖိစီၤမီၤဆံၣ် ထုးထီၣ်ပာ်ဖျါဝဲလၢ ကကးတံၢ်ကွံာ် နီၤ, ကတၢၢ်တံၢ်သဝီချံသန့ဝံၤအလီၢ်ခံန့ၣ် တၢ်မၤပှဲၤ ဆှၢထီၣ်သုးဂံၢ်ဘါ ဟဲအိၣ်ထီၣ်ဝဲဒ်အံၤလီၤ. ဒီးလီၢ်ကဝီၤဖိတယာ်ဝဲလၢသုးတဖၣ်အံၤ ကလဲၤထီၣ်ဝဲလၢ KNU သုးက့ယဲၢ်တကပၤလီၤ. အဂ့ၢ်န့ၣ် သ့ၣ်ညါဘၣ်န့ၣ်လီၤ. အဝဲအံၤန့ၣ် ပှၤသဝီဖိလၢအအိၣ်ဖဲန့ၣ်သ့ၣ်တဖၣ်န့ၣ် မ့ၢ်တဲလိၤလိၤထံၣ်ဘၣ်ဝဲဒၣ် တၢ်အိၣ်သးနီၤ တလီၢ်လီၢ် အါစုအါဘျီအဃိသတးဒီးန့ၣ်ဒီး တလိၣ်လၢဝံတလိၣ်လၢမီၣ်ဘၣ်. အသုဝဲသ့ၣ်တဖၣ်နာ်က့န့ၣ်ဒီး ထိၣ်ဝဲဒၣ် ဘၣ်ဒွးဝဲဒၣ်သ့ နီၤ, ဘၣ်ထွဲဘၣ်ဃးလိာ်သးဒီး တၢ်လၢအကဲထီၣ်သးသ့ၣ်တဖၣ်အံၤန့ၣ်လီၤ. အဃိသတးဒီးန့ၣ် ကးတံာ်ကျဲဝံၤဘျီန့ၣ်ဒီး မၤပှဲၤထီၣ်တၢ်အီၣ်တၢ်အီဝံၤဘျီန့ၣ် အတၢ်တိာ်န့ၣ် ကလဲၤဝဲဒၣ်ဆူသုးက့ယဲၢ်တကပၤန့ၣ်လီၤ. ကွဲးကဒီးဝဲဒၣ်ဆူမဲာ်ညါဒ်န့ၣ်အသိး ဖဲအပူၤကွံာ် စှၤလါအခါစ့ၢ်ကီး သုးခိးကီၢ်ဆၢ BGF နုာ်လီၤလၢ KNU သုးက့တၢဟီၣ်ကဝီၤသဝီတနီၤအပူၤ, ဒီးဖီၣ်ဝဲလီၢ်ကဝီၤသဝီဖိအိၣ်လၢအကယၤညါအသိး ဖီၣ်ပိာ်တၢ် ကိးသူလီၢ်ကဝီၤဖိတဖၣ် ဒ်တၢ်ဒီသဒၢစုကဝဲၤတခါအသိး ကဲထီၣ်တ့ၢ်အသးဒ်န့ၣ်လီၤ. တၢ်တခါအံၤန့ၣ်ဒီး အဝဲတဲဝဲဒၣ်လၢ BGF နီၤ လၢသုးက့တၢဟီၣ်ကဝီၤအပူၤ ဖဲန့ၣ်အခါန့ၣ်ဒီး အဝဲဖီၣ်န့ၢ်ဝဲဒၣ်သဝီဖိအဂၤလၢကယၤညါတဲဝဲ, နီၤ ပှၤကညီလၢအဂၤကယၤန့ၣ် ဖီၣ်ဝဲဒၣ်န့ၣ် ကိးသူဝဲဒၣ် နီၤ လၢကကဲထီၣ်ဝဲဒၣ် တၢ်ဒီသဒၢစုကဝဲၤသ့ၣ်တဖၣ် လၢအသုဝဲသ့ၣ်တဖၣ်အဂီၢ်န့ၣ်လီၤ. တၢ်သ့ၣ်ညါဝဲဒၣ်မ့ၢ်နီၤ မ့ၢ်ပၣ်ဒီး ပှၤသဝီဖိန့ၣ်ဒုး KNU တမၤအသုဝဲသ့ၣ်တဖၣ်တၢ်နီတမံၤဘၣ်. ဝံၤဘျီန့ၣ်ဒီး လၢအကတၢၢ်န့ၣ် ကွဲးဝဲဒၣ်ဒ်အံၤ, သုးဟံးန့ၢ်တၢ်စိတၢ်ကမီၤဝံၤအလီၢ်ခံ တၢ်ဒုးစးထီၣ်ကဲထီၣ်ဝဲဖဲ KNU သုးက့တဖၣ်အပူၤ, ဒီးဖဲန့ၣ် မ့မ့ၢ် KNU သုးက့ယဲၢ်ဟီၣ်ကဝီၤအပူၤန့ၣ် ပယီၤသုး BGF သုးပာ်ဖှိၣ်ဒီးကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA တဖၣ်အဘၢၣ်စၢၤ တၢ်ဒုးကဲထီၣ်အဘျီအါကတၢၢ်လီၤ. အသိး KNU တကပၤ ထီၣ်မၤန့ၢ်ပယီၤသုးကလၢၤတနီၤစ့ၢ်ကီးန့ၣ်လီၤ. အဝဲအံၤန့ၣ်ဒီး စးထီၣ်မလၢတဲဝဲပယီၤသုးသ့ၣ်တဖၣ်ဟံးဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ်ဒီး KNU အတၢ်ပၢဟီၣ်ကဝီၤပူၤန့ၣ်ဒီး လီၤတံၢ်လီၤတၢ်ဒုးတၢ်ယၤသ့ၣ်တဖၣ်ကဲထီၣ်အါမး, အဃိသတးဒီးန့ၣ်ဒီး လၢတၢ်ကဲထီၣ်အါကတၢၢ်အကျါန့ၣ် တဲဝဲဒၣ်သုးက့ယဲၢ်တကပၤ မ့ၢ်သုးက့တဘ့ၣ်လၢဖးန့ၢ်လီၤတိၢ်လီၤသးဒီးပယီၤဒီယုၢ်ဒီကဖျၢၣ်လီၤ. ဘၣ်ဆၣ်နာ်က့ဒီး ပစံးဘျုးယွၤ ပစံးဘျုးတၢ်ထံတၢ်တီအကစၢ် လၢအိၣ်ဃူ ပကီၢ်သူလ့ၤသုးမုၢ်ဒိၣ် ကညီတၢ်ထူၣ်ဖျဲးသုးမုၢ်ဒိၣ်ဖဲန့ၣ်သ့ၣ်တဖၣ် အဃိသတးဒီးန့ၣ်ဒီး ပကတဲတ့ၢ်မးလၢပအိၣ်ဂၢၢ်ဆိးကျၢၤ ပအိၣ်ဒံးဒၣ်တၢ်လၢပလီၢ်ပကျဲကျၢၤမုာ်ဆူၣ်ဒံးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ပာ်ဖျါဝဲဒၣ် လၢတနၤအံၤ ခီဖျိလၢ KIC အတၢ်ကစီၣ်ယဖး ဒီးယဒုးသ့ၣ်ညါတမူတကိးသ့ၣ်တဖၣ်ကဒီးတဘျီန့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤပှဲၤအံၤလီၤ. တၢ်ဘျုး.